everyone, welcome back to my YouTube channel. Today we will be learning more about federal democracy versus Kawthoolei independent nation. I will be speaking in Karen mostly today, so just stay tuned and then watch until the end if you're Karen and you want to learn more about politics. Hello ကိးဂၤဒဲး, တနံၤညါအံၤန့ၣ် ပကမၤလိကဒီးဘၣ်ဃးလၢ ထံရူၢ်ကီၢ်သဲးအဂ့ၢ်မ့ၢ်နီၤ, လၢအမ့ၢ်ဝဲဒၣ် federal democracy ဒီးကီၢ်သူလ့ၤန့ၣ် အလီၤဆီလိာ်သးဒ်လဲၣ်မ့ၢ်နီၤ, လၢပှၤကညီဖိသ့ၣ်တဖၣ်အဂီၢ် ပကြၢးသ့ၣ်ညါပာ်စၢၤဝဲအဃိန့ၣ် အဝဲယကဟ့ၣ်ထီၣ်တၢ်ထံၣ်လီၤမ့ၢ်နီၤ, တနံၤညါဟီဒ်န့ၣ် တၢ်ဘၣ်တၢ်ကမၣ်ဟီဒ်န့ၣ် ပဆၢတဲာ်က့ၤဝဲဒၣ်သ့န့ၣ်လီၤ. ချုးလၢပလဲၤလၢ federal democracy ဒံးဘၣ်န့ၣ် ပကကွၢ်က့ၤလၢကီၢ်ပယီၤအတၢ်သိၣ်တၢ်သီ သဲစးခိၣ်ကျၢၢ်မ့ၢ် ပကိးလၢပှၤကညီကျိာ်န့ၣ်နီၤ, တၢ်သိၣ်တၢ်သီသဲစးခိၣ်ကျၢၢ်န့ၣ် အဝဲ constitution န့ၣ်အိၣ်ဝဲဒ်လဲၣ်. ပမ့ၢ်ကွၢ်က့ၤလၢ 2008 constitution နီၤ, အါတက့ၢ်န့ၣ် ပှၤတနီၤသ့ၣ်ညါဝဲဒၣ်လီၤနီၤ, ပှၤလၢအိၣ်လၢကီၢ်ပယီၤသ့ၣ်တဖၣ်န့ၣ် အဝဲတၢ်သိၣ်တၢ်သီသ့ၣ်တဖၣ်န့ၣ် အ favor ဝဲဒၣ်သုးသ့ၣ်တဖၣ်လီၤနီၤ. အဝဲဘၣ်ဃးလၢပဒိၣ်ပပှၢ်တၢ်ပၢတၢ်ပြး ဘၣ်ဃးလၢထံဖိကီၢ်ဖိအဂီၢ်န့ၣ် အကဲဝဲဒၣ် တၢ်မနုၤမး အဝဲ တကဲဘျုးဘၣ်မး ပမ့ၢ်တဲန့ၣ် အဃိသတးဒီး ဒ်သိးကီၢ်ပယီၤကလဲၤလၢ federal democracy အဂီၢ်န့ၣ် 2008 တၢ်သိၣ်တၢ်သီသဲစးခိၣ်သ့ၣ် ကဘၣ်တၢ်က့ၤဆီတလဲက့ၤဝဲ, ကဘၣ်တၢ်က့ၤဆီတလဲက့ၤဝဲန့ၣ် အဝဲခိၣ်နၢ်အါဂၤ တဲတ့ၢ်ဝဲလၢကဘၣ်တၢ်ဆီတလဲက့ၤအီၤအဘျီဘျီ, ဘၣ်ဆၣ်သနာ်က့ဒီး အဝဲသုးတဖုအံၤလၢအပၢတ့ၢ်တၢ်လၢအနံၣ်အလါအါအံၤ အဝဲသ့ၣ်တြီတံာ်ဃာ်ဝဲဒ်သိး တၢ်သိၣ်တၢ်သီသ့ၣ်တဖၣ်အံၤ မ့ၢ်ဆီတလဲက့ၤန့ၣ် အဝဲသ့ၣ်န့ၣ်ကဘၣ်ဒူ ဒီးအဝဲသ့ၣ်န့ၣ် တၢ်ခွဲးတၢ်ယာ်တအိၣ်ဒ်သိးလၢညါလၢၤဘၣ်. အဃိသတးဒီး ဒ်သိးအဝဲသ့ၣ် အဲၣ်ဒိးမၤအသိးမၤတန့ၢ်ဘၣ်. ခီဖျိလၢ နမ့ၢ်လဲၤလၢတၢ်သိၣ်တၢ်သီဖီခိၣ်န့ၣ် ပှၤကိးဂၤဒဲး ကီၢ်ခိၣ်မ့ၢ်ဂ့ၤ ကီၢ်နၢ်မ့ၢ်ဂ့ၤ သုးခိၣ်မ့ၢ်ဂ့ၤ သုးနၢ်မ့ၢ်ဂ့ၤ အဝဲကဘၣ်အိၣ်လၢတၢ်သိၣ်တၢ်သီဖီလာ်ခဲလၢာ်, ဒီးအဝဲမ့ၢ်မၤတၢ်ကမၣ်န့ၣ် နကဘၣ်ဟံးန့ၢ်အရ့ခဲလၢာ်လီၤ. ဘၣ်ဆၣ်န့ၣ် ဒ်သိးသုးတဖုအံၤအတၢ်ထံၣ်အသိးန့ၣ် အဝဲသ့ၣ်မ့ၢ်မၤတၢ်ကမၣ်န့ၣ် တၢ်တဟံးန့ၢ်အရ့ဘၣ်, ဒီးအဝဲသ့ၣ်န့ၣ်ပူၤဖျဲးဝဲဒၣ် သ့ဝဲဒၣ် လၢတၢ်ဟ့ၣ်လီၤကျိၣ်ဟ့ၣ်လီၤစ့ တၢ်ပတဲဒ်လဲၣ် တၢ်ထိးစ့နီၤ, တၢ်ထိးစ့ဟ့ၣ်လီၤစ့အဃိသတးန့ၣ် အဝဲသ့ၣ်ပူၤဖျဲးဝဲလၢတၢ်ကမၣ်သ့, ဒီးတၢ်သ့ၣ်တဖၣ်အံၤန့ၣ် တကြၢးအိၣ်ဘၣ်မ့ၢ်နီၤ. မ့မ့ၢ်ပမ့ၢ်လၢ federal democracy န့ၣ် ပှၤကမျၢၢ်ဖိမ့ၢ်မၤတၢ်ကမၣ်န့ၣ် ပဟံးန့ၢ်အရ့, ဒီးပှၤခိၣ်ပှၤနၢ်မ့ၢ်မၤတၢ်ကမၣ်စ့ၢ်ကီး ပဘၣ်ဟံးန့ၢ်အရ့ ဒ်သိးတၢ်သိၣ်တၢ်သီအိၣ်အသိးလီၤ. ပှၤတဂၤမးလဲၤကပာ်တၢ်သိၣ်တၢ်သီတသ့ဘၣ်. အဃိသတးဒီး ပမ့ၢ်အဲၣ်ဒိးလဲၤလၢ democracy န့ၣ် တၢ်သိၣ်တၢ်သီ 2008 ဝဲအံၤန့ၣ် ကလုာ်ဒူၣ်ဖိသ့ၣ်တဖၣ်အဂီၢ်န့ၣ် တၢ်ခွဲးတၢ်ယာ်တအိၣ်နီတမံၤဘၣ်အဃိဒီး အဝဲသ့ၣ်တူၢ်လိာ်ဝဲတသ့ဘၣ်. ဒီးအဝဲသ့ၣ်ဟ့ၣ်ထီၣ်တၢ်ထံၣ်ဒ်သိးတၢ်ကဆီတလဲက့ၤအီၤလီၤ. ဘၣ်ဆၣ်သနာ်က့န့ၣ် မ့ၢ်ပှၤကဆီတလဲအီၤပတီၢ်တုၤဖဲလဲၣ်အီၤဒုးန့ၣ် ပတသ့ၣ်ညါဒံးဘၣ်, ပအိၣ်ခိးကွၢ်လၢအဖၢမုၢ်န့ၣ်လီၤ. ဒ်တဲတ့ၢ်လၢမုၢ်ကၢအသိးန့ၣ်နီၤ, ဘၣ်မနုၤအဃိလၢကီၢ်ပယီၤန့ၣ် အသူၣ်ထီၣ်ဝဲဒၣ် federal democracy တန့ၢ်ဘၣ်န့ၣ် အတၢ်လီၤတူာ်လီၤကာ်သ့ၣ်တဖၣ်န့ၣ် ယအဲၣ်ဒိးဟ့ၣ်ထီၣ်တၢ်ထံၣ်တစဲးဖိမ့ၢ်နီၤ. တၢ်ထံၣ်လၢအမ့ၢ်ဝဲတတၢတထံၣ်န့ၣ်နီၤ, ကလုာ်ဒူၣ်ဖိစ့သ့ၣ်တဖၣ်န့ၣ် ဘၣ်တၢ်ဆီၣ်တံၢ်မၤနၢၤအီၤ တန့ၢ်ဘၣ်တၢ်ခွဲးတၢ်ယာ်တုၤသိးသိးဒီးပယီၤကလုာ်သ့ၣ်တဖၣ်ဘၣ်အဃိလီၤနီၤ. ပဝဲဒၣ်ကလုာ်ဒူၣ်ဖိသ့ၣ် ခံထံၣ်တထံၣ်န့ၣ် ပဝဲဒၣ်ကလုာ်ဒူၣ်ဖိသ့ၣ်တဖၣ်န့ၣ် ဘၣ်တၢ်ပာ်ပနီၣ်ပှၤ ဒ်သိး second class citizen ဘၣ်တၢ် treat ပှၤဘျီဒုန့ၣ် ပတန့ၢ်ဘၣ်တၢ်ခွဲးတၢ်ယာ်တုၤသိးသိးဒီး အဝဲကလုာ်ဒိၣ်စိ အဝဲပယီၤကလုာ်ဘၣ်အဃိန့ၣ် အဝဲန့ၣ် ပတသးလီဝဲဒၣ် federal democracy ဘၣ်. ဘၣ်မနုၤအဃိလၢ ပတန့ၢ်ဘၣ်ဝဲတၢ်ခွဲးတၢ်ယာ်ထဲသိးဒီးအဝဲသ့ၣ်ဘၣ်အဃိလီၤနီၤ. တကးဒံးဘၣ်န့ၣ် ပတန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢဘၣ်ဃးလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ပဒိၣ်န့ၣ် အဝဲတမၤန့ၢ်ဝဲဒၣ် လၢပှၤကမျၢၢ်အဂီၢ်တၢ်နီတမံၤဘၣ်အဃိသတးန့ၣ် အဝဲ ကလုာ်ဒူၣ်ဖိသ့ၣ်တဖၣ်စ့ၢ်ကီးန့ၣ် တသးလီဝဲဒၣ် federal democracy ဘၣ်. ဒီးအန့ၣ်အန့ၣ်န့ၣ် လၢထံရူၢ်ကီၢ်သဲးတကပၤစ့ၢ်ကီး လၢတၢ်ပၢတၢ်ပြး တၢ်ဘံၣ်တၢ်ဘၢတကပၤစ့ၢ်ကီးန့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် တန့ၢ်ဘၣ်တၢ်ခွဲးတၢ်ယာ်ထဲသိးသိးဒီး ပယီၤကလုာ်ဘၣ်. ပမ့ၢ်ဘၣ်ကွၢ်လၢကလၤဝါပၢတၢ်အစိၤန့ၣ် ကလုာ်ဒူၣ်ဆီဖိသ့ၣ် ပှၤကညီဖိသ့ၣ်န့ၣ် အထီၣ်ဘၣ်လၢသုးခိၣ်ကျၢၢ်သ့ၣ်မနုၤသ့ၣ် အဝဲသ့ၣ်ကဲထီၣ်ဘၣ်သုးခိၣ်သုးနၢ်ဒီဒူၣ်. နမ့ၢ်ဘၣ်ကွၢ်က့ၤခဲကဲလၢပယီၤ history ပူၤန့ၣ် သုးခိၣ်သုးနၢ် ပှၤဘၣ်မူဘၣ်ဒါလၢအခိၣ်သ့ၣ်တဖၣ်န့ၣ် အိၣ်ထဲပယီၤလီၤ. အဃိသတးဒီး အခီဖျိလၢအဝဲသ့ၣ်ဟံးန့ၢ်ဃာ်တၢ်စိတၢ်ကမီၤအဃိဒီး ကလုာ်ဒူၣ်ဖိသ့ၣ်တဖၣ်အံၤ အတၢ်စိတၢ်ကမီၤလီၤစှၤဝဲအဃိသတးဒီး ကလုာ်ဒူၣ်ဖိသ့ၣ်တဖၣ်အံၤ ကနာ်န့ၢ်က့ၤပယီၤပဒိၣ်အဂီၢ်န့ၣ် ကီဝဲလီၤ. တကးဒံးဘၣ်န့ၣ် ဒ်သိးယတဲဖဲမုၢ်ကလီၤ ဘၣ်ဃးလၢတၢ်ပၢတၢ်ပြးမ့ၢ်ဂ့ၤ ဘၣ်ဃးလၢထံကီၢ်တၢ်ဘံၣ်တၢ်ဘၢမ့ၢ်ဂ့ၤန့ၣ် အိၣ်ဒၣ်ထဲပယီၤလီၤ. ကလုာ်ဒူၣ်လၢဃၣ်ဃၢၤန့ၣ် ကအိၣ်ဒၣ်စှၤလီၤမး ပမ့ၢ်ဘၣ်တဲန့ၣ် အါတက့ၢ်န့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် ကဝဲနုာ်လီၤဝဲဒၣ်လၢ အဝဲကညီသုးမ့ၢ်ဂ့ၤ ဒ်သိးကဆ့သုးမ့ၢ် အဝဲသ့ၣ်ကဝဲနုာ်လီၤ ဒၣ်လၢအကစၢ် အဝဲသ့ၣ်အသုးပူၤလီၤမး. မ့မ့ၢ်လၢကဝီၤနုာ်လီၤပယီၤသုးအပူၤန့ၣ် ကမ့ၢ်ဒၣ်တၢ်မၢဆူၣ်တၢ် အဝဲတနီၤနီၤန့ၣ် ခီဖျိလၢတသ့ၣ်ညါတၢ်အိၣ်သး ထံကီၢ်တၢ်အိၣ်သးဘၣ်အဃိဒီး ဝီၤနုာ်လီၤကမၣ်ဘၣ်လီၤမး. အဃိဒီး လၢတၢ်ဂ့ၢ်အကလုာ်ကလုာ်သ့ၣ်တဖၣ်အံၤအဃိန့ၣ် ကီၢ်ပယီၤ democracy ဝဲအံၤ မ့ၢ်စဲးလဲၤဒ်အံၤဆူညါ ကလုာ်ဒူၣ်ဖိသ့ၣ်တဖၣ်မ့ၢ်တန့ၢ်တၢ်ခွဲးတၢ်ယာ်တုၤသိးထဲသိးဒီး ပယီၤကလုာ်ဘၣ်န့ၣ် အဝဲသ့ၣ်ကသူၣ်ထီၣ် federal democracy ကန့ၢ်ဒ်လဲၣ် အဝဲသ့ၣ်န့ၣ် ကဆီၣ်တံၢ်မၤနၢၤ ကလုာ်ဒူၣ်ဖိထီဘိဒီး ကတဲလၢ ပကသူၣ်ထီၣ် federal democracy န့ၣ် ကန့ၢ်ဝဲလဲၣ်အဃိသတးဒီး အဝဲသ့ၣ်နာ်က့ကြၢးဘိးဘၣ်က့ၤဝဲဒၣ် အတၢ်သိၣ်တၢ်သီတၢ်ဘျၢမိၢ်ပှၢ် လၢမ့ၢ်ဝဲဒၣ် 2008 အဝဲ သဲစးလၢအတြီတံာ်ဃာ်ဝဲဒၣ်တၢ်ခွဲးတၢ်ယာ်လၢ ကလုာ်ဒူၣ်ဖိသ့ၣ်တဖၣ်ကန့ၢ်ဘၣ်တၢ်ခွဲးတၢ်ယာ်တုၤသိးသိး, ဒီးကလုာ်ဒူၣ်လၢအဒိၣ်လၢမ့ၢ်ဝဲပယီၤသုတသ့တဂ့ၤအဂီၢ်န့ၣ် အဝဲမ့ၢ်ဆီတလဲဝဲမးဒီး ကလုာ်ဒူၣ်ဖိသ့ၣ်တဖၣ်တူၢ်လိာ်ဝဲကန့ၢ်လီၤမး. အဃိန့ၣ် မ့ၢ်ဝဲဒၣ်ယတၢ်ထံၣ်လီၤနီၤ. အဃိသတးဒီး ပကလဲၤကဒီးဆူညါတခါ, ဒီးပမ့ၢ်ဘၣ်ကွၢ်လၢခံတခါစ့ၢ်ကီးန့ၣ် ကဲဝဲဒၣ်ဘၣ်ဃးလၢတၢ်ပၢတၢ်ပြးတပၤ. တၢ်ပၢတၢ်ပြးတပၤန့ၣ် ထံကီၢ်ပဒိၣ်န့ၣ် ကဘၣ်မ့ၢ်ဝဲဒၣ်ပဒိၣ်ပပှၢ်ပၢပြးတၢ်လီၤ. ခီဖျိလၢကီၢ်ပယီၤန့ၣ် သုးပၢပြးတၢ်အဃိသတးန့ၣ် အဝဲနကလဲၤသူၣ်ထီၣ် federal democracy ကသ့ဒ်လဲၣ်. ပမ့ၢ်ဘၣ်ကွၢ်အဘူးကတၢၢ်ဖဲကီၢ်အမဲရကၤန့ၣ် ဘၣ်ဃးလၢပှၤလဲၤထီၣ် Congress န့ၣ် ဘၣ်ဃးလၢသုးန့ၣ် နထံၣ်ဘၣ်ပှၤလၢသုးန့ၣ် အဝဲအိၣ်လၢအလီၢ်ဒီးအဝဲမၤတၢ်မၤ ဒီးအဝဲဒီသဒၢထံကီၢ် for Homeland Security လီၤ. ဘၣ်ဃးလၢတၢ်ပၢဆှၢတၢ် ဘၣ်ဃးလၢပှၤ make law သ့ၣ် ပှၤလဲၤလၢ Congress န့ၣ် သုးတလဲၤမၤစိာ်မူဒါဘၣ်. ခီဖျိလၢကီၢ်ပယီၤန့ၣ် အတၢ်န့ၣ်ဘံဘူသးလၢသုးအဃိသတးန့ၣ် သုးတဖၣ်န့ၣ် အိၣ်လၢတၢ်ဘၢၣ်စၢၤ တၢ်တံာ်တာ် ကဲထီၣ်တၢ်တံာ်တာ်လၢပဒိၣ်သ့ၣ်တဖၣ်ကမၤတၢ်တမံၤမံၤန့ၣ် သုးသ့ၣ်တဖၣ်ထီဒါဝဲ ဒ်သိးအသုတကဲထီၣ်လိၣ်ထီၣ်တဂ့ၤ ဒီးတၢ်သိၣ်တၢ်သီသ့ၣ်တဖၣ်န့ၣ် ဒ်သိးကကဲဘျုးထဲသုးဖိသ့ၣ်တဖၣ်အဂီၢ်န့ၣ် အဝဲသ့ၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဘၣ်တၢ်ကွဲးလီၤပာ်စၢၤအီၤအဃိသတးန့ၣ် ပဒိၣ်ပပှၢ်နာ်က့သ့ၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် ကတဲလၢကမၤ democracy democracy နာ်က့သ့ၣ်န့ၣ် တၢ်လၢအဲၣ်ဒိးမၤဝဲသ့ၣ်တဖၣ်မၤဝဲတန့ၢ်ဘၣ်. ထံဖိကီၢ်ဖိ အတၢ်မိၣ်န့ၢ်သးလီစ့ၢ်ကီးမၤဝဲလၢပှဲၤတန့ၢ်ဘၣ် ခီဖျိလၢသုးစ့ၢ်ကီးကဲထီၣ်တၢ်နီတၢ်ဘျးလၢ အဝဲပဒိၣ်အဂီၢ်အဃိလီၤ. ဒ်သိးယတဲဖဲမုၢ်ကလီၤ သုးန့ၣ် ကဘၣ်မ့ၢ်ဝဲအမူဒါ ကဘၣ်အိၣ်လၢဒုးယၤတပၤ ဒီးဘံၣ်ဘၢတပၤလၢကဒီသဒၢထံကီၢ်တၢ်ဘံၣ်တၢ်ဘၢအဂီၢ်လီၤ. လၢတၢ်ပၢတၢ်ပြးဘၣ်ဃးလၢ ထံကီၢ်အတၢ်ပၢတၢ်ပြးတပၤန့ၣ် သုးအမူဒါတအိၣ်ဘၣ်. အဃိသတးဒီးဒ်န့ၣ်အသိးလီၤနီၤ, ပမ့ၢ်ဘၣ်ကွၢ်န့ၣ် လၢကီၢ်ပယီၤအဝဲကီၢ်ခိၣ်တပၤမး, ပှၤဃုထၢထီၣ်ဝဲဒ်လဲၣ်, ပှၤဃုထၢထီၣ်ဝဲဒ်သိးအဝဲဒ်သိး ထံဖိကီၢ်ဖိဘၣ်သးဃုထၢထီၣ်ဧါ. မ့မ့ၢ်ဘၣ်န့ၣ် အဝဲ state ကီၢ်စဲၣ်အခၢၣ်စးတဖၣ်န့ၣ် ထၢထီၣ်ဧါ, မတၤတဂၤထၢထီၣ်ဝဲလဲၣ်, မ့တမ့ၢ်သုးခိၣ်သုးနၢ်တဖၣ်န့ၣ် ဃုထၢထီၣ်ဧါ. မ့တမ့ၢ်လဲၤလၢ democracy အကျဲန့ၣ် နကဘၣ်လဲၤလၢအဝဲ နကဘၣ်ထၢတၢ်ဖး နကဘၣ်မၢထံဖိကီၢ်ဖိထၢထီၣ်လီၤမး. တၢ်သ့ၣ်တဖၣ်မ့ၢ်တဆီတလဲသးဘၣ်န့ၣ် ကီၢ်ပယီၤန့ၣ် ပလဲၤလၢ democracy အကျဲတသ့ဘၣ်. ဘၣ်မနုၤတကးဒံးဘၣ်န့ၣ် အဝဲ commander in chief န့ၣ် အကဲဝဲဒၣ်ဒီးလၢအဝဲ မင်းအောင်လှိုင် အကဲဝဲဒၣ်လၢသုးခိၣ်ကျၢၢ်, အဝဲန့ၣ်တကဲ president ဘၣ်. ပမ့ၢ်ဘၣ်ကွၢ်လၢ အဝဲမ့မ့ၢ်လၢ US န့ၣ်နီၤ commander in chief န့ၣ် အဝဲကဲဝဲဒၣ် အဝဲ president လီၤ. President မ့ၢ်ဟ့ၣ်လီၤတၢ်ကလုၢ်လၢ လဲၤဟ့ၣ်လီၤ လဲၤထီၣ်ဒုးပှၤကီၢ်ဝဲန့ၣ်သ့သ့ president မ့ၢ်ဟ့ၣ်လီၤတၢ်ခွဲးတၢ်ယာ်မးလီၤ သုးခိၣ်န့ၣ် အဝဲစ့ၢ်ကီးအလဲၤဒုးတၢ်သ့လီၤ. မ့တမ့ၢ် president ဟ့ၣ်လီၤတၢ်စိတၢ်ကမီၤဘၣ်န့ၣ် အဝဲဘၣ်ဃးလၢလဲၤထီၣ်ဒုးပှၤထံကီၢ်ဝဲန့ၣ် လဲၤမၤဝဲန့ၣ်န့ၣ် အဝဲသုးစ့ၢ်ကီးန့ၣ် အဝဲမၤဝဲတသ့ဘၣ်. ဒီးတကးဒံးဘၣ်တၢ်လၢ အလီၤဆါသးဒိၣ်ကတၢၢ်တခါန့ၣ် မ့ၢ်ဝဲဒၣ်လၢ အဝဲဘၣ်ဃးလၢ Congress အပူၤန့ၣ် ပှၤဖီၣ်တၢ်ဖး ပှၤကဆီတလဲတၢ်သိၣ်တၢ်သီတမံၤဂ့ၤတမံၤဂ့ၤန့ၣ် ခီဖျိလၢသုးန့ၣ် အိၣ်ဝဲဒၣ် 25% လၢအကဲထီၣ်ဝဲဒၣ်တၢ်နီတၢ်ဘျးလၢ ဒ်သိးတၢ်သိၣ်တၢ်သီသုတဆီတလဲတန့ၢ်အဂီၢ်တဂ့ၤအဂီၢ်န့ၣ် အဃိသတးန့ၣ် ခီဖျိလၢအဝဲသ့ၣ်ပၣ်ဃုာ်ဝဲဒၣ်လၢတၢ်သိၣ်တၢ်သီပူၤလၢ တၢ်သိၣ်တၢ်သီသ့ၣ်တဖၣ် ကဆီတလဲအဂီၢ်န့ၣ် မ့ၢ်တၢ်ကိးဝဲဒၣ်လၢအဝဲသ့ၣ်ထီဒါဝဲ ဒီးအဝဲသ့ၣ်တတူၢ်လိာ်ဝဲဘၣ်အဃိလီၤနီၤ. အဝဲန့ၣ် နမ့ၢ်လဲၤလၢ federal democracy န့ၣ် တၢ်သ့ၣ်တဖၣ်န့ၣ် ဘၣ်က့ၤစးထီၣ်ဆီတလဲက့ၤလၢအခၢၣ်စး ပဘၣ်တဲ သုး တၢ်လၢအကဲဘျုးလၢသုးအဂီၢ်န့ၣ် ဘၣ်ထုးကွံာ် ကဘၣ်မ့ၢ်က့ၤဝဲတၢ်လၢအကဲဘျုးဝဲဒၣ်လၢပဒိၣ်ပပှၢ်ဒီးပှၤထံဖိကီၢ်ဖိအဂီၢ်ခဲလၢာ်လီၤ မ်တၢ်သိၣ်တၢ်သီန့ၣ်. အဃိသတးဒီးခီဖျိလၢ သုးန့ၢ်တၢ်ခွဲးတၢ်ယာ်အါတလၢအဃိသတးဒီး ဘၣ်ဒိက့ၤဝဲဒၣ်ထံဖိကီၢ်ဖိသ့ၣ်တဖၣ်တၢ်ခွဲးတၢ်ယာ်န့ၣ်လီၤ. ကဲလၢခံတခါန့ၣ် ပကက့ၤကွၢ်က့ၤဘၣ်ဃးလၢသုးခိၣ်သုးနၢ်တမ့ၢ်လၢၤဘၣ် ပကကွၢ်က့ၤလၢ ပှၤလၢပၢထံပကီၢ်ခိၣ်နၢ်သ့ၣ်တဖၣ်နီၤ. ပှၤတဆၢန့ၣ် အဝဲ ပှၤခိၣ်ပှၤနၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကမျၢၢ်ဃုထၢထီၣ်အီၤနီၢ်ကီၢ်ဧါ, မ့တမ့ၢ်ဘၣ်န့ၣ် အဝဲသ့ၣ်ကဒဲကဒဲဃုထၢလိာ်သးလီၤဧါ. ပကတဲဒ်လဲၣ် အဝဲကဲဝဲဒၣ် ပဒိၣ်လၢအကဲဝဲ central government လီၢ်ခၢၣ်သးပဒိၣ်မ့ၢ်ဂ့ၤ, state ပဒိၣ်မ့ၢ်ဂ့ၤန့ၣ် အခဲအံၤလဲၤဝဲဒၣ်လၢတၢ်သိၣ်တၢ်သီအဖီခိၣ်လၢလဲၤဃုဝဲဒၣ်လၢတၢ်ဖီၣ်တၢ်ဖး အဝဲပှၤမၤဝဲ voting ပှၤဃုထၢထီၣ်ဝဲဧါ. မ့တမ့ၢ်ဘၣ်န့ၣ် ခီဖျိလၢအဝဲသ့ၣ်စံးအိၣ်ကျိၣ်အိၣ်ဃိဒီး အဝဲသ့ၣ် အဝဲထီၣ်ဘၣ်, အဝဲမ့ၢ်လဲၤသးဒ်န့ၣ်အသိးန့ၣ် အဝဲ ခိၣ်နၢ်သ့ၣ်တဖၣ်အံၤကမၤဒီးတၢ်လၢအသ့ၣ်ကစၢ်ဂီၢ်ဒီးဟၢဖၢဆၣ်ဂီၢ်လီၤ. တမၤတၢ်လၢပှၤကမျၢၢ်အဂီၢ်ဘၣ်. ဘၣ်မနုၤဃိလဲၣ် ခိၣ်နၢ်တဂၤန့ၣ် မ့ၢ်မၤလၢပှၤကမျၢၢ်အဂီၢ်န့ၣ် တချုးလၢအဝဲတၢ်ဃုထၢဒံးဘၣ်န့ၣ် ပှၤကမျၢၢ်သ့ၣ်တဖၣ်န့ၣ် အဝဲကဘၣ် test ကွၢ်အီၤ ကဘၣ်သံကွၢ်အီၤလၢအဝဲအမ့ၢ်ကဲထီၣ်တၢ်ခိတၢ်နၢ်န့ၣ် policy အိၣ်ဒ်လဲၣ် အဲၣ်ဒိးမၤဂ့ၤထီၣ်ထံကီၢ်ဒ်လဲၣ် ပှၤတဝီဒ်လဲၣ် အဃိသတးန့ၣ် တၢ်သ့ၣ်တဖၣ်န့ၣ် ခိၣ်နၢ်မ့ၢ်တသ့ၣ်ညါဘၣ်ဒီး နကလဲၤကဲထီၣ်ခိၣ်နၢ်ဒီး နကပၢပြးတၢ်ဒ်လဲၣ် နကမၤတၢ်ဆီတလဲကန့ၢ်ဒ်လဲၣ်. ဒီးလၢခံမံၤတမံၤန့ၣ် ပကတဲလၢ အဝဲ ကီၢ်စဲၣ်ခိၣ်သ့ၣ်တဖၣ်န့ၣ်မး ကီၢ်စဲၣ်အပဒိၣ်ပပှၢ်သ့ၣ်တဖၣ်န့ၣ်မး အမူဒါန့ၣ် မ့ၢ်မနုၤလဲၣ် တၢ်သ့ၣ်တဖၣ်န့ၣ် လၢအဝဲလၢ 2008 အဝဲ ဖွဲ့စည်းပုံ 2008 ဖွဲ့စည်းပုံ အပူၤန့ၣ် အိၣ်ဝဲလီၤတံၢ်လီၤဆဲးစ့ၢ်ကီးဧါ. အဝဲဒ်သိးလၢ အဝဲ ကီၢ်စဲၣ်ပဒိၣ်အမူဒါန့ၣ် ဘၣ်တၢ်ကွဲးလီၤဃာ်အီၤ ဒီးအဝဲ လီၢ်ခၢၣ်သးပဒိၣ်ပကကိးလၢ national government န့ၣ် အဝဲမူဒါအိၣ်သ့ထဲလဲၣ် အမၤတၢ်သ့ထဲလဲၣ်န့ၣ် ဘၣ်တၢ်ကွဲးလီၤလီၤတံၢ်လီၤဆဲးစ့ၢ်ကီးဧါ. ဒီးမ့မ့ၢ် အဝဲ president မး အကဲဝဲဒၣ်ကီၢ်ခိၣ်မး အဝဲအမူဒါမ့ၢ်တၢ်မနုၤလဲၣ် အမၤမနုၤသ့လဲၣ် တၢ်သ့ၣ်တဖၣ်အံၤန့ၣ် အမ့ၢ်ကွဲးလီၤသးလၢတၢ်သိၣ်တၢ်သီပူၤဘၣ်ဆၣ်သနာ်က့ဒီး အဝဲသ့ၣ်မ့ၢ်တလူၤပိာ်ထွဲဘၣ်န့ၣ် ကကဲထီၣ်တၢ်ကလီကလီဒီး အဝဲ democracy အကျဲအံၤ ကကဲထီၣ်ဝဲဒၣ် တၢ် ပကတဲဒ်လဲၣ် ကအိၣ်ဒၣ်လၢလံာ်ပူၤလီၤ ဘၣ်ဆၣ်သနာ်က့လၢ practical တပၤ မ့မ့ၢ်လၢတၢ်နီၢ်ကီၢ်တပၤန့ၣ် အဝဲသ့ၣ်မၤဝဲဒၣ်တန့ၢ်ဘၣ်. အဃိသတး တၢ်သ့ၣ်တဖၣ်ပဘၣ်က့ၤသမံသမိးကွၢ်က့ၤဝဲအကပၤကပၤမ့ၢ်နီၤ. ဘၣ်ဃးလၢကီၢ်ပယီၤတၢ်အိၣ်သးမုၢ်ဆါတနံၤညါအံၤ ဒ်သိးအဝဲသ့ၣ်ကသူၣ်ထီၣ် federal democracy န့ၣ် အ ready လံဧါ. အဝဲသ့ၣ်န့ၣ် ဘၣ်ဒီးခံခီယၢ်ပၤလၢထိၣ်ကဆှၣ်လိာ်သးန့ၢ်လံဧါ, ဘၣ်ဒီး negotiate ဒ်သိး ကသူၣ်ထီၣ်အဂီၢ်န့ၣ် နာ်န့ၢ်လိာ်သးဘူးလံဧါမး. အဝဲန့ၣ်မ့ၢ်တၢ်သံကွၢ်လၢကလုာ်ဒူၣ်ဖိမ့ၢ်ဂ့ၤ, ကီၢ်ပယီၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ ကဘၣ်သံကွၢ်လီၤက့ၤသးန့ၣ်လီၤ. ဒီးလၢအဂၤတမံၤန့ၣ် မ့ၢ်ဝဲဒၣ် sharing of power between national government and state government နီၤ. အကဲဝဲဒၣ် ဒ်သိးပထံၣ်လၢအမဲရကၤလီၤ state government န့ၣ် မၤတၢ်သ့န့ၣ် ဘၣ်တၢ်ကွဲးလီၤပာ်အီၤလၢ constitution ပူၤ မ့မ့ၢ် အဝဲဘၣ်ဃးလၢပှၤ print ထီၣ်စ့သ့ၣ်တဖၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ်န့ၣ် မ့ၢ်ဒၣ် national government မၤဝဲသ့လီၤ. တၢ်သ့ၣ်တဖၣ်န့ၣ် ဘၣ်ဃးလၢပှၤ declare war between countries နာ်က့ national government လီၤ. မ့မ့ၢ် state government န့ၣ် အဝဲဃုထၢဝဲ အဝဲ တၢ်ခိတၢ်သွဲသ့ ဘၣ်ဆၣ်သနာ်က့န့ၣ် ပဒိၣ်ပပှၢ်ခံဖုဘၢၣ်စၢၤန့ၣ် အဝဲ tax န့ၣ် ကဘၣ်အိၣ်ပှဲၤ percent percent န့ၣ် ဆၢတဲာ်ဟးဝဲဒၣ်လံ လၢ လီၢ်ခၢၣ်သးပဒိၣ်န့ၣ် မၤတၢ်မနုၤသ့, ဒီးကီၢ်စဲၣ်ပဒိၣ်န့ၣ် မၤတၢ်မနုၤသ့, တၢ်သ့ၣ်တဖၣ်အံၤန့ၣ် ကီၢ်ပယီၤန့ၣ် မ့ၢ်အဝဲအတၢ်အိၣ်လီၤတံၢ်လီၤဆဲးစ့ၢ်ကီးဧါ, ဒီးအမ့ၢ်အမၤတၢ်ဒ်တၢ်သိၣ်တၢ်သီအသိးန့ၣ် အလူၤပိာ်ထွဲဝဲစ့ၢ်ကီး, အမ့ၢ်တလူၤပိာ်ထွဲဘၣ် ဒ်သိးယတဲအသိးလီၤ. အဝဲ အတၢ်ထံၣ်ကျဲလၢကလဲၤလၢ federal democracy န့ၣ် အတလူၤဝဲကဲစိာ်ဘၣ်မ့ၢ်နီၤ, တဘၣ်လိာ်သးလၢတၢ်သိၣ်တၢ်သီကဲစိာ်ဘၣ်မ့ၢ်အဃိသတးန့ၣ် လၢခံတခါ ပကက့ၤကွၢ်က့ၤလၢတၢ်ဃုထၢထီၣ်က့ၤခိၣ်နၢ်နီၤ, ဘၣ်ဃးလၢ representative မ့ၢ်ဂ့ၤ, ဘၣ်ဃးလၢကလုာ်ဒူၣ်ခၢၣ်စးမ့ၢ်ဂ့ၤ, အဝဲန့ၣ်မ့ၢ်ဝဲဒၣ် န့ၢ်ဝဲဒၣ်တၢ်ခွဲးတၢ်ယာ်ပှဲၤသိးသိးဒီးပယီၤစ့ၢ်ကီးဧါ, ပကစံး အဝဲလၢပှၤကညီကီၢ်စဲၣ်န့ၣ် ပှၤကညီဖိမ့ၢ်အိၣ်အဂၤ 6 million န့ၣ် အဝဲအသ့ၣ် representative န့ၣ် ကအိၣ်ပှဲၤဂၤလဲၣ်, ဘျီဒုန့ၣ် လဲၤထီၣ်လၢ Congress ကန့ၢ်ပှဲၤဂၤလဲၣ်, အဝဲသ့ၣ်န့ၢ်တၢ်ခွဲးတၢ်ယာ်ထဲသိးပယီၤအ population ယါ, ခံခါတခါစ့ၢ်ကီး လၢသုးပူၤသံၣ်ပူၤမး, အဝဲန့ၣ် ပယီၤမ့ၢ်လဲၤကဲသုးဘၣ်ဖုးအဂၤ 30 န့ၣ် ပှၤကညီကလဲၤကဲဘၣ်ပယီၤသုးပှဲၤဂၤလဲၣ် 203 ဂၤလီၤ. ဒီးခဲခဲအံၤမ့ၢ်က့ၤက့ၤလၢ federal democracy န့ၣ် ပဝဲစ့ၢ်ကီးပှၤကညီသုးအိၣ်ဒီးဒုး ဆီစ့ၢ်ကီး ဆီသုးအိၣ်ဒီးဒုး သုးတဖၣ်န့ၣ်န့ၣ် ပဒိၣ်ကက့ၤပာ်က့ၤအီၤလၢ အဝဲ legal အကဲဝဲဒၣ်လၢ legal organization ဒီး အဝဲသ့ၣ်အမူဒါမ့ၢ်တၢ်မနုၤလဲၣ်. ပမ့ၢ်ကွၢ်က့ၤပှၤကညီသုးသ့ၣ်တဖၣ်န့ၣ် ပဒိၣ်ကက့ၤသူအီၤလၢမနုၤလဲၣ်. တၢ်တဖၣ်န့ၣ် အ plan ကဘၣ်အိၣ်ပာ်စၢၤလီၤတံၢ်လီၤဆဲး မးဒီးအဝဲသ့ၣ်လဲၤဝဲဒၣ်လၢ federal democracy အကျဲကသ့လီၤ. ဒီးတကးဒံးဘၣ်န့ၣ် ပှၤမ့ၢ်ထၢသုးမး လၢပှၤကညီကျါစ့ၢ်ကီး ပှၤကဟဲထၢဝဲဒၣ်စ့ၢ်ကီး လၢကကဲထီၣ်ပယီၤသုးန့ၣ်, ဒီးပှၤကညီဖိသ့ၣ်စ့ၢ်ကီးန့ၣ် ကလဲၤကဲစ့ၢ်ကီးကဘူဧါ. အဝဲန့ၣ်အိၣ်ဒံးမးနီၤ. ပကလဲၤလၢ federal democracy ကျဲန့ၣ် ပဘၣ်ဆိကမိၣ်တၢ်ဒီဒူၣ်ညါမးနီၤ. ဘၣ်ဃးလၢပှၤ promote မး ဘၣ်ဃးလၢပှၤကဟ့ၣ်ထီထီၣ်လီၢ်လၤမး ပှၤကညီဖိမ့ၢ်လဲၤကဲဘၣ်ပယီၤသုးလံမ့ၢ်ဧါ. အဝဲသ့ၣ်န့ၣ် ခီဖျိလၢအကဲပှၤကညီဖိ အကဲပှၤခရံာ်ဖိအဃိန့ၣ် အဝဲသ့ၣ်အရာထူးကထီဒံးဧါ. ပမ့ၢ်ဘၣ်တဲန့ၣ် မ့မ့ၢ်ဘၣ်ဃီသ့ၣ်ကဒုးထီၣ်လီၤထဲပယီၤလီၤဧါ, ကဒုးထီၣ်လီၤထဲပှၤဘါသီခါလီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ်ဘၣ်ဆိကမိၣ်မး, မ့မ့ၢ်ဘၣ်ဃးလၢ equality န့ၣ် အဝဲ ကလုာ်ဒူၣ်ဖိခဲလၢာ် ကဘၣ်န့ၢ်တၢ်ခွဲးတၢ်ယာ်ထဲသိးသိး, လဲၤကဲသုးဒ်သိးသိးသ့, ဒီးအဝဲသ့ၣ်မ့ၢ်မၤတၢ်ဂ့ၤအဖီခိၣ်န့ၣ် ပှၤကတီၣ်ထီၣ်အလီၢ်လၤသ့ဝဲဒၣ်န့ၣ်လီၤနီၤ. အဃိသတးတၢ်သ့ၣ်တဖၣ်ပဘၣ် ပကစံးတၢ်သိၣ်တၢ်သီန့ၣ် အိၣ်လံလၢအဝဲပှၤသဝီပူၤမ့ၢ်ဂ့ၤ, လၢကီၢ်စဲၣ်ပတီၢ်မ့ၢ်ဂ့ၤ, လၢသဝီတဖျၢၣ်ဘၣ်တဖျၢၣ်မ့ၢ်ဂ့ၤ တၢ်သိၣ်တၢ်သီန့ၣ်အိၣ်လံ. နာ်က့ဒ်သိးတၢ်သိၣ်တၢ်သီန့ၣ် ပှၤမ့ၢ်မၤကမၣ်အီၤန့ၣ် မတၤကဟံးန့ၢ်အရ့လဲၣ်, ဒီးအဝဲသ့ၣ်ကဘၣ်လိာ်ဘၢလိာ်ကွီၢ်န့ၣ်ဒ်လဲၣ်. အဃိသတးဒီး ဒ်သိးပှၤထံဖိကီၢ်ဖိလၢမ့ၢ်မၤကမၣ်တၢ်သိၣ်တၢ်သီန့ၣ် ကဟ့ၣ်ဝဲတၢ်ကမၣ်ဒ်လဲၣ် တၢ်သ့ၣ်တဆၢအံၤန့ၣ် ကဘၣ်အိၣ်ဘၣ်စၢၤဝဲ ကဒ့လီၤဝဲလၢထီပူၤဧါ ကမၢဟ့ၣ်လီၤဝဲဒၣ် အဝဲစ့ဧါ. ပှၤလၢအစံၣ်ညီၣ်ပီးတ့တၢ်သ့ၣ်တဖၣ်စ့ၢ်ကီးမး ကမ့ၢ်ပှၤသ့ၣ်တဖၣ်လၢအဝဲသ့ၣ်နၢၤတၢ်သိၣ်တၢ်သီဧါ သ့ၣ်ညါတၢ်သိၣ်တၢ်သီဧါ. အဝဲတၢ်သိၣ်တၢ်သီန့ၣ် အဝဲအဘၣ်ကမၣ်တကးအံၤတကးအံၤ မတၤတဂၤလဲၣ် interpret ဝဲကသ့, ဒီးအကဲဝဲဒၣ် federal crime နီၤ, အဝဲတၢ်ကမၣ်အဒိၣ်ကတၢၢ်လၢ ပှၤမၤကမၣ်အီၤသ့န့ၣ် အကဲတၢ်ကမၣ်မနုၤလဲၣ် အအိၣ်စ့ၢ်ကီးဧါ. ဘၣ်မ့မ့ၢ်လၢ state ပတီၢ်ဒီး အဝဲဘၣ်ဃးလၢ car registration သ့ၣ်နီၤ, ပှၤဒိးကါသ့ၣ်တဖၣ်မ့ၢ်ဂ့ၤ အ license အိၣ်တအိၣ် ပှၤမၤ permit တအိၣ်တအိၣ်, ဘၣ်ဒီးတၢ်ဖျီသ့ၣ်တဖၣ်မ့ၢ်ဂ့ၤ ဘၣ်ဒီးပှၤတပတုာ်ကါဘၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် ကဘၣ်အိၣ်ဝဲဒၣ်လၢ state government အစုပူၤဒီး local government အစုပူၤလီၤမး. မ့မ့ၢ် national government န့ၣ် အဝဲမူဒါတအိၣ်ဘၣ်. တၢ်သ့ၣ်တဖၣ်အံၤန့ၣ် အဃိသတးန့ၣ် ပယီၤပဒိၣ်န့ၣ် ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢ state government အစုပူၤလၢာ်လၢာ်ဆ့ဆ့န့ၢ်လံဧါ တ့လံဧါမးနီၤ. အဝဲမ့ၢ်သူၣ်ထီၣ် federal democracy.